ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤကဒါဖဲအံၤ ဒီးအဲၣ်ဒိးဒုးနၢ်ဟူလိာ်သကိးပသး တၢ်ကစီၣ်တစဲးဖိတမှဲဖိ ဝံၤဒီးယကတဲအါထီၣ်ဘၣ်ဃး ပကညီထံရူၢ်ကီၢ်သဲးလၢမုၢ်မဆါတနံၤညါအံၤ အဝဲဒၣ်တၢ်အိၣ်သးလၢအမၤသးပှၤပှၤ ဒီးပဝဲကညီဖိ ပကြၢးဆိကမိၣ် မ့ၢ်ပတၢ်ပၢၢ်ဆၢဝဲအံၤန့ၣ်န့ၣ် တၢ်မုၢ်လၢ်အိၣ်ဒံးဧါ တအိၣ်လၢၤဘၣ် အဝဲန့ၣ်ဒီးယကတဲသကိး ဒီးတၢ်ကစီၣ်လၢအမုာ်တခါန့ၣ်ဒီး ထီဘိယတဲတ့ၢ်န့ၣ်လီၤ. 2025 ဝဲအံၤဒီး ထီဘိယတဲတ့ၢ်လၢထးအသိးလံ တၢ်ကရၢကရိလၢပကိးလၢ KNU ဒီးယဆိကမိၣ်သး အမျိုးကဘၣ်လီၤတူာ်လီၤ. အဃိန့ၣ် ယဆိကမိၣ်သးဒီး လၢကလီၤတူာ်အဂီၢ်န့ၣ်ဒီး ဒ်သိးလၢသုတမ့ၢ်လၢ တမ့ၢ်လၢပမၤသံမၤဝီလိာ်သး ပတီၢ်သံတီၢ်လီၤမၤလိာ်သးဘၣ်. ခီဖျိပကတိၤဘၣ်ဃးဒီးတၢ်သူၣ်ထီၣ်ထံ သူၣ်ထီၣ်ကီၢ်အဃိန့ၣ်န့ၣ် တၢ်သူၣ်ထီၣ်ကီၢ်သူလ့ၤအဃိန့ၣ်ဒီး တၢ်ကရၢကရိဝဲလၢအကဒိၣ်ကတၢၢ်ဒီး မ့ၢ် block ဝဲဒၣ် မ့ၢ်ပ့းဃာ်ဝဲဒၣ် မ့ၢ်တြီတံာ်ဃာ်ဝဲဒၣ် ပတၢ်ကသူၣ်ထီၣ်ကီၢ်သူလ့ၤန့ၣ်ဒီး ပကဘၣ်မၤလီၤမၢ်အီၤလီၤန့ၣ်ဒီး အဝဲန့ၣ်ထီဘိယတဲတ့ၢ်အီၤန့ၣ်လီၤ. အဃိန့ၣ်ဒီး တချုးဒံးလၢပလဲၤလၢတၢ်တဲသကိးဒံးဝဲဒၣ် တၢ်သူၣ်ထီၣ်က့ၤကီၢ်သူလ့ၤဒီး တၢ်ကတိၤလၢအခိၣ်တီန့ၣ်ဒီး KNU ကဘၣ်လီၤပှီၢ်ကွံာ်, KNU ကဘၣ်လီၤပှီၢ်စ့ၢ်န့ၣ်ဒီး KNU ကဘၣ် တမ့ၢ်လၢဒိၣ်စိဒိၣ်ကမီၤ ယၤအံၤကဘၣ်မ့ၢ် KNU ပှၤကညီခဲလၢာ် ကဘၣ်အိၣ်လၢ KNU အဖီလာ်လီၤန့ၣ်ဒီး သုးခဲလၢာ်ကဘၣ်အိၣ်လၢ KNU အဖီလာ်လီၤန့ၣ်ဒီး အတမ့ၢ်လၢဒ်န့ၣ်လၢၤဘၣ်အဃိန့ၣ် အဝဲန့ၣ်တၢ်လၢမ့ၢ်တၢ်လၢယအဲၣ်ဒိးတဲအီၤလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိန့ၣ် တချုးဒံးလၢပလဲၤလၢတၢ်တဲသကိးဘၣ်ဃးဒီးတၢ်ကမၤလီၤပှီၢ်ကီၢ်သူ KNU ဒ်လဲၣ်, KNU န့ၣ်ကဘၣ်ပျိာ်လၢအသးဒ်လဲၣ်, အဝဲန့ၣ်ဟီန့ၣ် ပသးအိၣ်တူၢ်လိာ်ဒီးကွဲမုာ် ပဝဲကီၢ်သူလ့ၤဖိမုၣ်ဖိခွါ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. လၢချီဒီးမၤလီၤ, ဆါဝဲန့ၣ်လီၤကဲ ကဲ, တၢ်ဂ့ၢ်တၢတခါန့ၣ်ဒီး 2000 ဝဲဒၣ် မုၢ်နံၤမုၢ်သီလီၤတံၢ်လီၤဆဲးဒီး ပသ့ၣ်ညါလံ, ခဲကတလါ လါ December ဒီး KNU ကဒီးတၢ်အိၣ်ဖှိၣ်ထံးသကိး, အန့ၣ်ဘၣ်ဃးဒီး KNU, နာ်က့ဒီးတချုးဒံးလၢ KNU တၢ်ထံၣ်အိၣ်ဖှိၣ်သကိးန့ၣ်ဒီး ပှၤကညီလၢအသးအိၣ် ခီမ့ၢ်လီၤ KNU တၢ်မၤအံၤတဘၣ်ဘၣ်လီၤန့ၣ်ဒီး ပှၤအိၣ်ဒံး ထီဘိယတဲတ့ၢ်လံ, ဝဲန့ၣ် တၢ်အိၣ်ဖှိၣ်တၢ်ထံၣ်လိာ်သကိး တၢ်တၢၣ်ပီၣ်တၢၣ်ပီကအိၣ်ဝဲဒၣ်, ဝဲဒၣ်ပတတဲတၢ်လီၢ်တၢ်ကျဲမုၢ်နံၤမုၢ်သီဘၣ်, အဝဲန့ၣ်ဒ်လီၤတံၢ်လီၤ, ပတဲထဲန့ၣ်တဘၣ်လီၤ, ဝဲဒၣ်ပှၤအါဒံအါဂၤ တဲယၤလၢမ့ၢ်ယထီဒါ KNU ယထီဒါ KNLA KNDO နီၢ်ကီၢ်ဒီး ပှၤလၢအနၢ်ပၢၢ်တၢ်သ့သ့ၣ်တဖၣ်ဒီး ယဆိကမိၣ်သးသ့ၣ်ညါဝဲလီၤ. တၢ်လၢယထီဒါဒီးမ့ၢ်ဒၣ် KNU သနူလၢအတကိးလီၤသးလၢပဒိၣ်ပပှၢ်ဘၣ်ဒီး အဲၣ်ဒိးပၢတၢ် အဲၣ်ဒိး control ပပှၤကညီဖိဒီးတမၤဝဲဒၣ် ပပှၤကီၢ်သူလ့ၤအတၢ်ဖံးတၢ်မၤဘၣ် မၤတၢ်ကရၢကရိတၢ်မၤဒီးတွံၢ်လီၤသးဆူကီၢ်ပယီၤ အထံရူၢ်ကီၢ်သဲးအပူၤအဃိန့ၣ်ဒီး တၢ်ဝဲန့ၣ်မ့ၢ်တၢ်တခါလၢယဂဲၤထီဒါဝဲဒၣ် အ policy လၢအမၤတၢ်တဂၤန့ၣ်လီၤ. မ့မ့ၢ်လၢပှၤကညီအဝဲဒိးဖုကွဲးထူမုၢ်ဂ့ၤ ပဖု ယီၤန့ၣ် ပဖုမတၤဂ့ၤတကးဂၤန့ၣ်ဒီး အဝဲကဲပှၤကညီ ကပာ်ကဲအီၤအမျးကယၤပှဲၤသိးသိး အပာ်ကဲအီၤဒ်အမ့ၢ် KNU ခိၣ်နၢ် ယပာ်ကဲအီၤ, ပာ်ဒ် KNLA သုးခိၣ်ကျၢၢ် ယပာ်ကဲအီၤ, အဒိတၢ်ကရၢကရိဖုဖုတဂၤဂၤ တၢ်သူၣ်ဟ့သးကါဒုးတအိၣ်လၢပပူၤဘၣ်. ပအီၣ်သကိးမ့ၢ် ပတဲသကိးမ့ၢ် နာ်က့လၢတၢ်မၤလၢတၢ်လဲၤတခါန့ၣ်ဒုး အဝဲန့ၣ်ပလဲၤကွံာ်က့ၤကွံာ်တသ့ဘၣ် ပမ့ၢ်တဲန့ၣ် အဝဲန့ၣ်ဒ်န့ၣ် တမ့ၢ်လၢပသူၣ်ဟ့သးကါ ပတဲလိာ်သးဒ်န့ၣ် မၤလီၤပှီၢ်ပှၤကညီမၤသံမၤဟးဂီၤ တၢ်ကျါန့ၣ်တမ့ၢ် တၢ်လၢပကတိၤဟီန့ၣ်တမ့ၢ်တၢ်ဒ်န့ၣ်ဘၣ်. အဃိန့ၣ်န့ၣ် ကဲ ဒ်လဲၣ်ဒ်လဲၣ် ပကဟဲက့ၤ ပကစးထီၣ်က့ၤ တၢ်အိၣ်သးတစဲးဖိန့ၣ်လီၤ. ခဲခဲအံၤန့ၣ်န့ၣ် ဘၣ်မနုၤယတဲဝဲဒၣ် KNU ကဘၣ်လီၤပှီၢ်ကဘၣ်လီၤမၢ်လဲၣ်န့ၣ်ဒီး ခီဖျိလၢ KNU တၢ်ဖံးတၢ်မၤသ့ၣ်တဖၣ်ဒ်ပသ့ၣ်ညါလံ, ဝဲဒၣ်ဘၣ်ဃးလၢမုၢ်ကျိၤဝဲၤကွာ်လၢ မုၢ်ကျိၤဝဲၤကွာ်အသူ တဲဒၣ် တၢ်ကူလဲၢ်မၤကၤအသူသ့ၣ်တဖၣ် လၢတကဆှီသ့ၣ်တဖၣ်န့ၣ် ပာ်ဃုာ်ဂီၢ်ဃုာ်ဝဲ, ဒီးလၢပာ်ဃုာ်ဂီၢ်ဃုာ်ဝဲအမဲာ်ညါန့ၣ်ဒီး ပအဲၣ်ဒိးတဲန့ၣ်ဒီး အဝဲန့ၣ်န့ၣ်မ့ၢ်ဒၣ်လၢတၢ်သိၣ်လီၤသးကွံအဖီခိၣ်လီၤ. တမ့ၢ်လၢဆၢန့ၢ်ဝဲဘၣ်, တမ့ၢ်လၢအဲၣ်ဒိးထံၣ်ဝဲဘၣ်, နာ်က့လၢတၢ်သိၣ်လီၤသးကွံအဖီခိၣ်အဃိန့ၣ်ဒီး မၤဘၣ်ဒ်သိးဘိၣ်ဆံသူၣ်ဘိၣ်မူဆံသူၣ်န့ၣ် တမ့ၢ်လၢအသိၣ်လီၤ, တမ့ၢ်လၢအအဲၣ်ဒိးဝဲဘၣ်, နာ်က့ဒီး ပယီၤန့ၣ်ဒီးပယီၤလီၤ. ပယီၤမၤတၢ်ခဲလၢာ်ခဲဆ့န့ၣ် အဝဲဒၣ်ဒီး အ planning အ guideline လီၤတံၢ်လီၤဆဲး ကဘၣ်မၤတဆီတဆီတဆီန့ၣ်ဒ်လဲၣ်. အဃိန့ၣ်ဒီးပကွၢ်က့ၤလၢ ပနံာ်ကါတၢ်သူလၢအနုာ်လီၤလၢဘိၣ်ဆံသူၣ်ဟီၣ်ကဝီၤပူၤဝဲန့ၣ်ဒ်မ့ၢ် တၢ်မၤလၢအတတီတတၢ်ဘၣ်န့ၣ်လီၤ. လဲၤဖဲန့ၣ် တုၤဖဲန့ၣ် နာ်က့အတၢ်ခဲလၢာ်ခဲဆ့နဘၣ်သ့ၣ်ညါလၢ အဝဲအံၤမ့ၢ်ဝဲဒၣ်ကလုာ်ဒိၣ်စိပယီၤတဖုအံၤအတၢ်ကူၣ်အၢကူၣ်သီကူၣ်လီၤမၢ်ပပှၤကညီန့ၣ်လီၤ. အဝဲန့ၣ်ထီဘိစ့ၢ်ကီးန့ၣ်လီၤ. ပယီၤဒီးအတအဲၣ်ဒိးပပှၤကညီန့ၣ် လဲၤထီၣ်လဲၤထီ ဒိၣ်စိဒိၣ်ကမီၤဘၣ် အဝဲန့ၣ်လီၤတံၢ်လံ. ဒီးလၢပပှၤကညီအကျါဒၣ်လဲာ်န့ၣ် အိၣ်ဒီးတနီၤယဲ နမၤတၢ်မ့ၢ်လဲၤထီၣ်လဲၤထီန့ၣ်ဒီး ကွၢ်နၤတမုာ်ဘၣ်န့ၣ် အိၣ်က့ၤ. အဒိယဲယတၢ်အိၣ်မူန့ၣ် တကျီက့ၤဆိဘၣ်. နာ်က့ဒီးတုၤလၢယမၤတၢ်လဲၤထီၣ်လဲၤထီ ပှၤကွၢ်ယၤတမုာ်ယဲ အဒိဒီးပှၤတဂၤဂၤတၢ်အိၣ်မူန့ၣ် အတကျီက့ၤဆိဘၣ်. အမၤတၢ်ဒီးတသ့က့ၤဆိ နာ်က့ အမၤကနံကနၣ်တၢ်န့ၣ် အတၢ်လွဲက့ၤ ဃ့ထီၣ်တၢ်ဒီးတၢ်မၤစၢၤဒီး ပှ့ၤဒီးချံပှ့ၤဒီးကါပှ့ၤဒီး သူၣ်ဒီးတၢ်ဘီဒီးန့ၣ် ပှၤကွၢ်တမုာ်ဘၣ်အိၣ်ဒံး. ပတယၢၤမံၤယၢၤသး ပတဲလၢတၢ်အဒိတကွီၢ်ပူၤပှၤကညီန့ၣ် လၢပကဟ့ၣ်ဂံၢ်ဘါဆီၣ်ထွဲလိာ်သးဒီးဃၣ်လိာ်ဃၣ်ဘၣ်လိာ်သးန့ၣ်ဒီး ဘၣ်မနုၤလဲၣ် အကဲတၢ်ကီတၢ်ခဲတခါ ပှၤတနီၤနီၤအတၢ်ဝဲမၤတၢ်ကဲထီၣ်လိၣ်ထီၣ်ဒ်န့ၣ်ဝဲ နာ်လီၤန့ၢ်အသးဒ်န့ၣ်လီၤ. တၢ်ဘၣ်န့ၣ်ဒ်အံၤလီၤ. ပမၤန့ၣ်ကဲထီၣ်အဃိန့ၣ် လဲၤဒ်အံၤဒီး အိၣ်ဝဲဒၣ် တနီၤနီၤဟီန့ၣ်ဒီး ပှၤမၤတၢ်ဘၣ်ကလဲၤထီၣ်လဲၤထီလီၤ ကွၢ်တမုာ်အီၤဒီး တဲတရီတပါဒီး အိၣ်ကဒီးဒ်န့ၣ်. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲခီဖျိဝဲဒၣ်လၢ တၢ်သိၣ်တၢ်သီမိၢ်ပှၢ်လၢ ကကျၢၤတံၢ်ဝဲဒၣ်ပပှၤကလုာ်ဒီးပထံပကီၢ်ကစၢဃာ် ပမ့ၢ်တၢ်သိၣ်တၢ်သီအဂၢၢ် လၢကဂၢၢ်တံၢ်ဃာ်ဝဲဒၣ်ကီၢ်သူလ့ၤအကီၢ်ဝဲအံၤ ဒ်သိးလၢတၢ်ဟဲနုာ်မၤတရီတပါသုတသ့တဂ့ၤ, တၢ်ဟဲကွဲန့ၢ်အီၤ လွဲန့ၢ်အီၤသုတသ့တဂ့ၤ, ဒီးပပှၤကလုာ်လၢအအိၣ်လၢကီၢ်သူလ့ၤအပူၤသ့ၣ်တဖၣ်န့ၣ်ဒီး ခီဖျိသးလၢအအဲၣ်ဒိးမၤကီၢ်သူလ့ၤတၢ်သ့ၣ်ညါတၢ်သိၣ်တၢ်သီမိၢ်ပှၢ် န့ၣ်ဒီးအဝဲပတဲလၢတၢ်သိၣ်တၢ်သီမိၢ်ပှၢ်တအိၣ်ဘၣ်, ဂၢၢ်တအိၣ်ဘၣ်အဃိန့ၣ်ဒီး တၢ်သ့ၣ်တဖၣ်ကဲထီၣ်အသးသ့လီၤ. ပပာ်ဒ့ၣ်ပာ်ကမၣ်လိာ်သးအလီၢ်တအိၣ်ဘၣ်. နာ်က့ဒီးဒ်ပမ့ၢ်ပှၤကညီပိာ်မ့ၢ် ပကးဆ့ ပသိးဆ့ပဒိးခီၣ်ဖံးအသိးဒီး တၢ်လၢအဘၣ်ဒီးတဘၣ်န့ၣ် ထီဘိဘျီတခီၣ်န့ၣ်ဒီး ပလဲၤတီလဲအီၤ ပဆိကမိၣ်ချုးဒီး အဒိဒီးပဟ့ၣ်အဒိဒ်သိးဘိၣ်ဆံသူၣ်န့ၣ်ဘၣ်သ့ၣ် ဆိကမိၣ်ဝဲချုး တၢ်မၤဝဲတဂ့ၤဘၣ် နာ်က့ဒီးကွၢ်က့ၤ မ့ၢ်အီၣ်ဘၣ် မ့ၢ်အီၣ်ဘၣ်က့ၤ ဒွးဒွးဒွးဝဲန့ၣ်မၤလီၤ လဲၤဝဲကန့ၣ် အဒိန့ၣ်န့ၣ် ဒွးဝဲဒ်ဒွးဝဲဆိကမိၣ်ဝဲနာ်က့ဒီး ပှၤလၢန့ၣ်တဖုနာ်က့မၤဒီးကအီၣ်လီၤ ယမ့ၢ်တမၤဒီးကအီၣ်လီၤ. KNU နာ်က့ ယမ့ၢ်တမၤဘိၣ်ဆံသူၣ် ကမၤဘိၣ်ဆံသူၣ်ကအီၣ်လီၤ. လၢန့ၣ်တဖု ဟဲထီၣ်တဖုဒီးဒ်န့ၣ် ကမၤတဖုဖုဒီးဒ်န့ၣ် အဃိဒီးလၢတၢ်ကကၢဖှိၣ်ဝၢ်ဖှိၣ်အံၤ လၢကကဲထီၣ်ယၤန့ၣ် ယကဲထီၣ်ယကကဲကီၢ်သူလ့ၤလီၤ. BGF န့ၣ်မ့ၢ် ယဖိယလံၤန့ၣ်လီၤ. DKB မ့ၢ်ယဖိ PC မ့ၢ်လီၤ. KNU မ့ၢ်ယဖိယလံၤ လၢယကကျၢၤဘၢဒၣ်ဝဲကန့ၢ်အဂီၢ်န့ၣ်န့ၣ် ကဲ ပကစးထီၣ်တဲသကိးခီၣ်ထံး ပဒီးပကဲက့ၤဒုးသ့ၣ်နီၣ်လိာ်က့ၤပသး ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိ လၢအသီသ့ၣ်တဖၣ်န့ၣ်လီၤ. ကဲထီဘိန့ၣ် ပဂၢၢ်လီၤက့ၤ ပပှၤကလုာ်အဟီၣ်ကဝီၤကဝီၤဒ်အိၣ်ဖျါလံလီၤတံၢ်လံ သုးက့ 1 တုၤလၢသုးက့ 7 တၢ်လီၢ်ဂၤဒ်ပတဆိကမိၣ်လၢၤဘၣ်. ပကတဲတ့ၢ်ဘၣ်ကထဲန့ၣ်န့ၣ် ဒီးပမူသ့ပလဲၤသ့လၢပပှၤကလုာ်အိၣ်ဝဲသ့ ဒီးဝဲအံၤဒီး 1 တုၤလၢ 7 န့ၣ်ဒီး ပဘံၣ်လီၤပမဲာ်ထံးခီန့ၣ် အဝဲဘၣ်ဃးဒီးပှၤလၢအအိၣ်ဖဲန့ၣ်ကိးနီၢ်ဂၤဒဲးအဂီၢ်န့ၣ်လီၤ. ပှၤအိၣ်ဖဲန့ၣ်ဘၣ်သ့ၣ်သ့ၣ် ပယီၤကအိၣ် တရူးကအိၣ် တလၢၤကအိၣ် ပယီၤပှၤကညီပှၤကအိၣ်အမျိုးမျိုးန့ၣ်လီၤ. နာ်က့လၢပသးအိၣ်ဝဲဒၣ်ကီၢ်သူလ့ၤအတၢ်ပၢတၢ်ပြးတၢ်သူၣ်ထီၣ်ထံသူၣ်ထီၣ်ကီၢ်အဃိန့ၣ်န့ၣ် သးလၢအအဲၣ်ကီၢ်သူလ့ၤဝဲန့ၣ်န့ၣ် ဒီးပှၤလၢအအိၣ်လၢအပူၤသၢတၢန့ၣ်ဒီး အကျိၤဧါ အတကျိၤဧါ အထီဒါနၤ တထီဒါနၤ အိၣ်အမျိုးမျိုးနာ်က့ဒီး တၢ ဘၣ်ပာ်ပနီၣ်ဒ်သိးပှၤကီၢ်သူလ့ၤဖိတဂၤအသိးန့ၣ်လီၤ. ပှၤတဲဒၣ်ပှၤဖိသၣ်ကျါဟဲဂဲၤဝဲဒၣ်ဒီဂီၢ်ဘျီ ကဲ မ့ၢ်ဒ်န့ၣ်န့ၣ်ဒီး ပကစးထီၣ်လၢအခီၣ်ထံးပတဲတ့ၢ်လံ အဝဲဒၣ် ပမၤက့ၤပဟီၣ်ခိၣ်ဟီၣ်ကဝီၤ တၢ်လီၢ်တၢ်ကျဲ ဒီးပသုးမုၢ်သံၣ်ဘိ KNLA KNDO သုးခဲလၢာ်ခဲဆ့ ခဲန့ၣ်သုကဘၣ်ကွၢ်သကိးတၢ်န့ၣ်လီၤ. ထီဘိန့ၣ် ယတဲလၢသုကဒုး မ့မ့ၢ်လၢပကဒုးလီၤပှီၤသုးမီၤစိရိၤဒီး ပကသူၣ်ထီၣ်ထံသူၣ်ထီၣ်ကီၢ်တၢ်ကတိၤဝဲန့ၣ်ဒီး ယတနၢ်ဟူဘၣ်လၢပှၤကညီအကျါယံၤလီၤ. ယတနၢ်ဟူပှၤကလုာ်ဂၤအကျါန့ၣ်လီၤ ယတနၢ်ဟူဘၣ်ကြီယံၤဘၣ်. ဝံၤဘျီန့ၣ်န့ၣ် ပမၤန့ၢ်တၢ်လဲၤတၢ်ထီခဲအံၤဒီးပဒိအံၤခိၣ်ဂီၤ, ပဒိအံၤကီၢ်သူလ့ၤခိၣ်ဂီၤ, ဒီးခဲအံၤဒီးပယူၤဒီးကီၢ်သူလ့ၤအမံၤ, ဒီးခဲအံၤဒီးပအိၣ်ဒီးကီၢ်သူလ့ၤအတၢ်ပနီၣ်, ပမၤလီၤတံၢ်လီၤဆဲး, ဒီးပသူၣ်ထီၣ်ကီၢ်သူလ့ၤပဒိၣ် ဝံၤလံတထံၣ်ဃီန့ၣ်ဒီး ပမ့ၢ်တဲလၢတၢ်ကတိၤလၢာ် ယကတဲလၢပှၤကညီကျိာ်ခဲလၢာ်လီၤ. တုၤလၢဝံၤလံဘျီန့ၣ်ဒီး ပ ကဘၣ်ဟဲစိာ်ဝဲဒၣ် ပတၢ်ဂ့ၢ်တၢ်ကျိၤ ပကစၢ်ကဝီၤလီၤဖဲန့ၣ်န့ၣ် တကဲတမှဲတန့ၢ်ခဲလၢာ်ခဲဆ့ဘၣ်. လၢမုၢ်ထီၣ်မုၢ်နုာ်ကလံၤသုးက့နွံဘ့ၣ်န့ၣ်ဒီး မ့ၢ်တၢ်ဘၣ်လိာ်ဆိးက့ တၢ်အ့ၣ်လိာ်ဆိးက့တၢ်တဃူတဃီန့ၣ်အိၣ်ဝဲဒၣ် ကဲအရ့တဒိၣ်ဘၣ်. ဘၣ်မနုၤလဲၣ် ခီဖျိလၢတၢ်သိၣ်တၢ်သီမိၢ်ပှၢ်တအိၣ်ဘၣ်အဃိန့ၣ်ဒီး ပှၤတဂၤမၤဝဲနၤမၤယၤမၤဝဲနၤ တုၤလၢပမၤတၢ်ဝဲန့ၣ်ဝံၤလံန့ၣ်ဒီး ပမၤလီၤဖှိၣ်လီၤလိာ်သးဝံၤခဲလၢာ်ခဲဆ့လံန့ၣ်ဒီး ပဒုးအိၣ်ထီၣ်ဝဲဒၣ် ပကီၢ်အကလူးသ့ၣ်တဖၣ်, ပမ့ၢ်တဲပကီၢ်အမီၢ်သီသ့ၣ်တဖၣ်, မီၢ်သီမီၢ်လါမ့ၢ်ဂ့ၤ, ပကိးဝဲဒၣ်လၢ ထံဂုၤကီၢ်ဂၤ, ပှၤဖံးသကိးမၤသကိးတၢ် လၢပှၤလီၤကရၢကရိဒီးကတိၤတၢ်ဒီးထံဂုၤကီၢ်ဂၤသ့ၣ်တဖၣ် ဖဲန့ၣ်တုၤလၢပမၤထံဖိကီၢ်ဖိနီၣ်ဂံၢ်လီၤတံၢ်လီၤဆဲးပန့ၢ်ဂ့ၤ, ကီၢ်သူလ့ၤပှၤလၢအိၣ်လၢသုးက့နွံဘ့ၣ်အပူၤဝံၤလံန့ၣ်ဒီး သုးမုၢ်သံၣ်ဘိခဲလၢာ် ပဒိးန့ၢ်က့ၤတၢ်ဖှီၣ်တၢ်ဖှီၣ်ဝံၤလံန့ၣ်ဒီး တၢ်ဂ့ၢ်တၢ်ကျိၤပဘၣ်ဆှၢထီၣ်ဝဲဒၣ်ဆူ ဘီမုၢ်စၢဖှိၣ်ကရၢန့ၣ်လီၤ. ဒ်သိးလၢပတၢ်ဂ့ၢ်ဝဲကထီၣ်, တမ့ၢ်လၢပလဲၤဃ့လၢကီၢ်ပယီၤလၢၤဘၣ်. ပဃ့လၢကီၢ်ပယီၤဒီး အတဝါမုာ်လၢၤဘၣ်. တုၤလၢပဟဲတုၤလၢ ဘီမုၢ်စၢဖှိၣ်ကရၢန့ၣ်ဒီး ပတၢ်ဂ့ၢ်တၢ်ကျိၤန့ၣ်လၢ ဘီမုၢ်စၢဖှိၣ်အလီၢ်ဆ့ၣ်နီၤ တၢတပတီၢ်န့ၣ်ဒီး ပကလဲၤနုာ်လီၤဘၣ်ဖဲန့ၣ် ဝံၤန့ၣ်ဒီး ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် ကဟံးန့ၢ်ဝဲဒၣ်ပတၢ်ဂ့ၢ်တၢ်ကျိၤဒီး လဲၤတီၣ်ထီၣ်ဝဲဆူဘီမုၢ်အလီၢ်ခၢၣ်သးန့ၣ်လီၤ. အဃိန့ၣ်န့ၣ် တုၤလၢပတၢ်လဲၤထီၣ်လၢဘီမုၢ်အလီၢ်ခၢၣ်သးဒီး ပှၤလၢအိၣ်လၢဘီမုၢ်လီၢ်ခၢၣ်သး ပှၤဂၤ 70, ပှၤဂၤ 120, ပှၤလၢအိၣ်ထံကီၢ်ဖဲန့ၣ်သ့ၣ်တဖၣ် ကကွၢ်ဝဲဒၣ်ပတၢ်ဂ့ၢ်တၢ်ကျိၤန့ၣ်လီၤ. ကကွၢ်ပတၢ်ဂ့ၢ်တၢ်ကျိၤဒီး မ့ၢ်တတူၢ်လိာ်တၢ်နီတမံၤဘၣ်, မ့ၢ်တဘၣ်တၢ်နီတမံၤဒံးဘၣ်, မ့ၢ်တသ့ၣ်ညါတၢ်နီတမံၤဒံးဘၣ်, တပာ်လၢအခိၣ်နူာ်ဘၣ်န့ၣ်ဒီး လံာ်ဝဲန့ၣ်တၢ်ကဘၣ်က့ၤလီၤဆှၢက့ၤကဒါက့ၤအီၤဆူမုၢ်ကၢၢ် အဝဲဒၣ် လၢဘီမုၢ်စၢဖှိၣ်ကရၢ အပျဲၢ်စီၣ်ခီၣ်ထံးတကတၢၢ်တပတီၢ် ဖဲန့ၣ်ကဒီးန့ၣ်လီၤ. ဒီးဖဲန့ၣ်န့ၣ် ပဝဲပှၤကညီသ့ၣ်တဖၣ် ပှၤလၢပကဲဝဲဒၣ်ထံဂုၤကီၢ်ဂၤ လၢကီၢ်သူလ့ၤအမီၢ်လါမီၢ်သီလၢကလူးခၢၣ်စးသ့ၣ်တဖၣ်န့ၣ်ဒီး ပကဘၣ်ဆဲးလဲၤဒီးဂဲၤလိာ်ဝဲဒၣ်တၢ်ဂ့ၢ်ဒ်သိးလၢပလံာ်ဝဲန့ၣ် ကက့ၤထီၣ်ကဒါဝဲဒၣ်ဆူဖဲန့ၣ် ဒ်သိးတၢ်ကသ့ၣ်ညါပာ်ပနီၣ်န့ၣ်လီၤ. ဒီးပှၤလၢအလဲၤတၢ်ဖဲအံၤသ့ၣ်တဖၣ် ကလူးသ့ၣ်တဖၣ်န့ၣ်န့ၣ် ကဘၣ်ဂဲၤပျုၢ်ဂဲၤဆှးဒီးထဲးဂံၢ်ထဲးဘါဒီးကတိၤသကိးတၢ်ဒီး ကဘၣ်ဃုဝဲဒၣ်သကိး လၢမုၢ်ထီၣ်မုၢ်နုာ်ဒီးထံကီၢ်အဂုၤအဂၤသ့ၣ်တဖၣ် ဒ်သိးလၢ ပှၤအါဂၤကဟဲသူၣ်ပိၢ်သးဝးဒီး ကကတိၤသကိး တၢ်ဂ့ၢ်တၢ်ကျိၤမိၢ်ပှၢ် ပကိးလၢ case တၢ်ဂ့ၢ်တၢ်ကျိၤမိၢ်ပှၢ်လၢပလဲၤတီၣ်ဒီးလၢကီၢ်သူလ့ၤတၢ်ဂ့ၢ်ဝဲအဂီၢ်န့ၣ်ဒီး ပဘၣ်ဃုတံၢ်ဃုသကိးဒီးတဲသကိး ဒ်သိးလၢပကဘၣ်ပာ်ဖျါထီၣ်က့ၤထီၣ်ကဒါအံၤဆူဖဲန့ၣ် ဒ်သိးလၢတၢ်ကပာ်ပနီၣ်အဂီၢ်န့ၣ်လီၤ. လၢ UN အလီၢ်ခၢၣ်သးစၢဖှိၣ်အပူၤဖဲန့ၣ် ပတၢ်လဲၤမ့ၢ်တုၤ တၢ်မ့ၢ်သ့ၣ်ညါအီၤ တၢ်ပာ်တယၢ်ကွၢ်အီၤလံ, ပှၤဝဲအံၤဒုး ပှၤတဖုဒုးကြၢးဝဲဘၣ်ဝဲလံ, စံးတၢ်န့ၣ်ဒီးကဒ်လဲၣ်. ဖဲန့ၣ်န့ၣ် ကြၢးဝဲဘၣ်ဝဲ တကြၢးဝဲဘၣ်ဝဲန့ၣ် ဖဲန့ၣ်န့ၣ် ကီၢ်စၢဖှိၣ် ဘီမုၢ်လီၢ်ခၢၣ်သး ဝဲၤလီၢ်ခိၣ်သ့ၣ်ဝဲန့ၣ်န့ၣ် ကဆှၢလီၤအပှၤခၢၣ်စးလၢကဟဲ ဒီးမၤသကိးတၢ်ဒီးပှၤ တပာ်ပနီၣ်ဘၣ်နီတမံၤဘၣ်. ဖဲန့ၣ်န့ၣ် အဝဲပကီၢ်သူလ့ၤန့ၣ်မ့ၢ်ဒၣ် ကီၢ်လီၤဝါတဘ့ၣ်ဒံးလီၤ. ကီၢ်လီၤဃ့ ကီၢ်လီၤဘျဲ လၢတၢ်တပာ်ပှၤတသ့ၣ်ညါနီတဂၤဘၣ်. ကီၢ်သူလ့ၤ လၢပှၤသ့ၣ်ညါမ့ၢ်ဒၣ်ထဲပှၤကညီဖိန့ၣ်လီၤ. တၢ်တပာ်ပနီၣ်ဘၣ်. မ့မ့ၢ်လၢပှၤထံဂုၤကီၢ်ဂၤ ဘီမုၢ်လၢလီၢ်ခၢၣ်သးဖဲန့ၣ် ဝဲဒၣ် ပှၤလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ်န့ၣ် အသ့ၣ်ညါဝဲနာ်က့ဒီး ခီဖျိတပာ်ပနီၣ်နီတဂၤဘၣ်အဃိန့ၣ်ဒီး ပကတဲတ့ၢ်မးလၢ ပကီၢ်ဝဲန့ၣ်ဒီး တမ့ၢ်လၢ ပှၤကပာ်လုၢ်ပာ်ကဲအီၤအိၣ်ဒီးအလုၢ်အပှ့ၤနီတမံၤဒံးဘၣ်. ကီၢ်ဝဲန့ၣ်အလုၢ်အပှ့ၤလၢ ပပှၤကညီအဂီၢ်, ကီၢ်ဝဲန့ၣ်အလုၢ်အပှ့ၤလၢပပှၤကညီအဂီၢ်န့ၣ် အိၣ်ဝဲဒၣ် နာ်က့ဒီးလၢကလုာ်ဂၤအဂီၢ်န့ၣ်ဒီး လၢကလုာ်ဂၤအဂီၢ်န့ၣ်ဒီး ပကီၢ်ဝဲန့ၣ်န့ၣ် အလုၢ်အပှ့ၤတအိၣ်နီတမံၤဒံးဘၣ်. ဖဲလၢ ပကီၢ်လၢပတီၢ်လီၢ်ခၢၣ်သးဟဲက့ၤလီၤကဒါက့ၤလၢတၢ်ဖီလာ်န့ၣ် အဃိန့ၣ်ဒီး ဒ်သိးယတဲမုၢ်ကိၣ်န့ၣ်လံ, တုၤလၢအဝဲဒၣ် တုၤလၢပ လဲၤထီၣ်ဝဲဒၣ်မုၢ်ကိၣ် တုၤလၢမုၢ်ကိၣ်ကီၢ် 193 ဘ့ၣ်လၢ UN လီၢ်ခၢၣ်သးအပူၤန့ၣ်န့ၣ် ကဲဖဲန့ၣ်မုၢ်ကိၣ်ပတဲဝံၤလံ ဖဲန့ၣ်ဒီး UN ပျၢ်လီၤဝဲဒၣ်အပှၤလၢကဟဲနုာ်လီၤဒီး ကသမံသမိးကကွၢ်တၢ် ပဝဲပှၤကညီပတၢ်လိၣ်တၢ်လဲၤအိၣ်ဒ်လဲၣ်, ကြၢးဝဲဘၣ်ဝဲဒ်လဲၣ်, ကဒီးကအိၣ်ဝဲဒၣ်ဒီး UN န့ၣ် ကပျၢ်လီၤဝဲဒၣ်အမီၢ်လါမီၢ်သီစ့ၢ်ကီးလၢကမၤသကိးတၢ် ကထံၣ်သကိးတၢ်ဒီးဘၣ်. ဖဲန့ၣ်န့ၣ် လၢတၢ်လၢ UN ပှၤနီၢ်ကအိၣ်ဝဲဒၣ်ကီၢ်ဘၣ်သ့ၣ်သ့ၣ် ကီၢ်လၢ Europe ကအိၣ်လၢ England, Australia မတၤကွၢ်လၢကဟဲဒီး ဖဲန့ၣ်အဝဲသ့ၣ်ညါပှၤတဖုန့ၣ် လီၢ်ကီထံလီၢ်ကီကီၢ် တမ့ၢ်လၢအထီဒါလိာ်အသးဒီးကီၢ်ပယီၤသုးမုၢ်ဒိၣ်လၢၤဘၣ်. တမ့ၢ်ပှၤလၢအပူထီၣ်လီထီၣ်ဒီးကီၢ်ပယီၤပဒိၣ်လၢၤဘၣ်. ပှၤတဖုန့ၣ်ဒီး မ့ၢ်ပှၤတဖုလၢလီၢ်ကီထံလီၢ်ကီကီၢ်လံအဃိန့ၣ်ဒီး မ့ၢ်ပာ်ပနီၣ်ဝဲ ကီၢ်တဘ့ၣ်ဘ့ၣ်လၢ UN 193 ဘ့ၣ်လၢအိၣ်လၢကီၢ်စၢဖှိၣ်ဘီမုၢ်အပူၤ မ့ၢ်တူၢ်လိာ်ဝဲတဘ့ၣ်ခံဘ့ၣ်န့ၣ်ဒီး ခီဖျိဝဲပထံပကီၢ်န့ၣ်ဒီး တဘျီဃီန့ၣ် ကဲထီၣ်ကီၢ်သူလ့ၤလၢ အဖိးဝဲဒၣ်သဲစး, ဒီးပတဲတ့ၢ်မး မ့ၢ်ကီၢ်သူလ့ၤလၢအမ့ၢ်တကဲကီၢ်သူလ့ၤ 100 ပှဲၤပှဲၤန့ၣ်ခဲန့ၣ် ကကဲထီၣ်ဝဲဒၣ်ကီၢ်သူလ့ၤ ပကတဲတ့ၢ်မးလၢ 50 မျးကယၤသ့ဝဲဒၣ်လံန့ၣ်လီၤ. 50 ဆူအဖီခိၣ် မျးကယၤသ့ဝဲဒၣ်လံန့ၣ်လီၤ. ဖဲမ့ၢ်ကၢၢ်လၢ ကီၢ်သူလ့ၤလၢပလဲၤတီၣ်ဒီးမ့ၢ်ကၢၢ်လၢ ကီၢ် 193 ဘ့ၣ် အလီၢ်ခၢၣ်သးဘီမုၢ်ပူၤဖဲန့ၣ်န့ၣ် လၢတၢ်ဟဲက့ၤတၢလီၤကွံာ်ဝဲဒၣ်ပလံာ်ပလဲၢ်မ့ၢ်ကၢၢ်လၢတၢ်ဖီလာ်လၢ တၢ်လဲၤတီၣ်ဒီးလံာ်အခီၣ်ထံးတကထၢန့ၣ်ဒီး ဖဲန့ၣ်ပကီၢ်သူလ့ၤန့ၣ်ဒီး ကမ့ၢ်ဒၣ် ပမ့ၢ်တဲလၢတၢ်ကတိၤလၢာ်န့ၣ် တမ့ၢ်ဝဲဒၣ် zero ဘၣ်, နာ်က့ဒီးကိးဝဲဒၣ်ဖဲ 10 မျးကယၤ 20 မျးကယၤဖဲန့ၣ်န့ၣ်လီၤ. ဒီးမ့ၢ်လၢ 10 20 မျးကယၤန့ၣ် မ့ၢ်ဒၣ်ပှၤသ့ၣ်ညါပှၤတဖုအံၤ သးအိၣ်ဟဲတီၣ်ထီၣ်ဖျါထီၣ်ထံကီၢ် ဒီးအဲၣ်ဒိးသူၣ်ထီၣ်ဝဲဒၣ် ထံအကီၢ်အဃိန့ၣ်ဒီး ပှၤသ့ၣ်ညါအီၤဒ်န့ၣ်လီၤ. နာ်က့ဒီးလၢပှၤကဘၣ်မၤဒ်လဲၣ်အီၤဒ်လဲၣ် လဲၤသကိး သူသကိးကတိၤသကိးတၢ်ဂ့ၢ်န့ၣ် တအိၣ်ဘၣ်အဃိန့ၣ်ဒီး အိၣ်ဝဲဒၣ် 10 မျးကယၤ အခီပညီဒီးကိးညါန့ၣ်န့ၣ်လၢ နတလဲၤပာ်ဖျါနီတမံၤ နအ့ၣ်လိာ်နသးဒီးကီၢ်ပယီၤ နဃါလိာ်နသး မ့ၢ်အီၤလဲၣ်မ့ၢ်အ့ၣ်လိာ် နဆိၣ်လိာ်ထုလိာ်သး ဒုးလီၤပှီၢ်လိာ်သး တီၢ်သံတီၢ်ဟါမၢ်လိာ်သး ထီၣ် ကိးညါန့ၣ်ဒ်အဝဲန့ၣ်န့ၣ် zero န့ၣ် ခီဖျိပတၢ်အံၤန့ၣ်အိၣ်ဝဲဒၣ်လၢ 10%, 20%, 10 မျးကယၤ 20 မျးကယၤ ကဲ ဝံၤလံန့ၣ်ဒီး တုၤလၢပကီၢ်ပှၤစၢဖှိၣ်ဘီမုၢ်စၢဖှိၣ်ပှၤမၤတၢ်ဖိတဖၣ်ဟဲနုာ်လီၤလံ မၤသကိးတၢ်နၢ်ပၢၢ်ပှၤ ဒီးပဝဲခၢၣ်စးလၢကဲဝဲဒၣ် ကလူး ထံကီၢ်ကလူးသ့ၣ်တဖၣ်လၢပနုာ်လီၤပတဲသကိးတၢ်လၢဘျီၣ်ဒိၣ်ဝဲထံကီၢ်တဘ့ၣ်ဒီးတဘ့ၣ် ဒီးပလဲၤလၢထံကီၢ်တဘ့ၣ်တဘ့ၣ်ဂ့ၤ ပတဲသကိးတၢ် တုၤလၢတၢ်သ့ၣ်ညါပှၤ ဘၣ်မနုၤလဲၣ်ပဂ့ၢ်ပကျိၤန့ၣ်လီၤ ဘၣ်တၢ်မၤနီၣ်မၤဃါဒံးအီၤလၢ ဟီၣ်ခိၣ်ဘီမုၢ်ဘျီၣ်ဒိၣ်ပူၤလံအဃိန့ၣ်ဒီး ပကီၢ်လၢပဒုးအီၤခဲအံၤလၢကီၢ်ပယီၤတဖုန့ၣ် အဝဲကမၤနၢ်ကၠိၣ်ပှၤဒ်သိးလၢဟဲမၤခဲတဘူၣ်ဘၣ်, ဟဲခးနၢ်ကၠိၣ်ကဘီယူၤတဘူၣ်လၢၤဘၣ်. မ့ၢ်ခးနၢ်ကၠိၣ်ကဘီယူၤန့ၣ်ဒီး ဝဲပှၤန့ၣ်က့တယံာ်အီၤပကဘီယူၤလီၤ. ဘၣ်မနုၤလဲၣ် ထံကီၢ်လၢအထီၣ်ခးပှၤကီၢ် 193 ဘ့ၣ်လၢအကဲဝဲဒၣ် အိၣ်ဝဲဒၣ်ဒီး ဟီၣ်ခိၣ်ဆၢတဲာ် ဟီၣ်ခိၣ်တၢ်ဆၢတဲာ်အလံာ်ဃံးဃာ်ဖးဒိၣ် ပမ့ၢ်တဲန့ၣ် ပမ့ၢ်တဲလၢကီၢ်လီၤဝါကျိာ်ဒီး sovereign title န့ၣ် နာ်က့အီၤ ပကတဲလၢပှၤကညီလဲလဲလီၤအဃိန့ၣ်ဒီး ပကတိၤလိပှၤကညီအကျိာ် ဟီၣ်ခိၣ်အလံာ်မၤနီၣ်ခိၣ်သ့ၣ်လၢ တၢ်ဟ့ၣ်လီၤဝဲဒၣ်ဆူထံကီၢ် 193 ဘ့ၣ် အဝဲအံၤန့ၣ်န့ၣ် အဝဲဒၣ် ခီပညီန့ၣ်ဒီး ပှၤသ့ၣ်တဖၣ်အံၤန့ၣ် ကီၢ်တဘ့ၣ်ဂ့ၤ ခံဘ့ၣ်ဂ့ၤ အဲၣ်ဒိးမၤသကိးတၢ်ဒီးပှၤန့ၣ် နုာ်လီၤမၤသကိးတၢ်ပှၤဖျိဖျိဖျါဖျါသ့ဝဲဒၣ်န့ၣ်လီၤ. ခဲအံၤဒီးတလိၣ်လၢပဘၣ်ပျံၤယိာ်လၢၤဘၣ် လၢပကပှ့ၤခူသူၣ်ကျိ, ပကဘၣ်ပျံၤပယီၤလၢ ဟဲခးပှၤကဘီယူၤအပတီၢ်ထဲန့ၣ်တအိၣ်လၢၤဘၣ်. အဝဲမ့ၢ်ဝဲဒၣ်တၢ်ပတီၢ်လၢပပှၤကလုာ် မ့ၢ်ကလၢ zero အပတီၢ်နာ်က့န့ၣ်ဒီး မ့ၢ်ကလၢပအိၣ်ဒၣ် 20, 10% န့ၣ်ဒီး ပပှ့ၤကျိ legally ပပှ့ၤဒၣ်ကျိသ့လံ, ပပှ့ၤဝဲဒၣ် ကါသ့လံ, ထံဂုၤကီၢ်ဂၤဟဲနုာ်လီၤမၤသကိးဒီးပှၤသ့လံ. နာ်က့တၢ်လၢပဘၣ်မၤဂ့ၤဒီးသကိးဖဲန့ၣ်ဒီး နတဲတလၢာ်ဘၣ် နခါဒီး ပတဲလီၤလၢအမိၢ်ပှၢ် လၢတၢ်ကကဲထီၣ်လိၣ်ထီၣ်အဂီၢ်တစဲးဖိလီၤ. ဒီးဖဲန့ၣ်ဝံၤန့ၣ်န့ၣ် တုၤလၢပကီၢ်သူလ့ၤ မ့ၢ်ကပတဲလၢအိၣ်လၢ 50 ဒီး ခီဖျိထံကီၢ်တဘ့ၣ်ခံဘ့ၣ် သၢဘ့ၣ်တူၢ်လိာ်လံဝဲအဃိန့ၣ်ဒီး 50 ဆူမျးကယၤဝဲအံၤန့ၣ်ဒီး ဆူအဖီခိၣ်ဝဲန့ၣ်ဒီး ခီပညီ ခဲအံၤဒီးလၢပကီၢ်သူလ့ၤပူၤ ပအဲၣ်ဒိးတ့ဒီး company ပအဲၣ်ဒိးတ့ဒီးကျိ စဲး ပအဲၣ်ဒိးမတၤဝဲန့ၣ်န့ၣ်ဟဲထီၣ်လံ. ဝံၤဝဲဒၣ်ဒီးလၢ check balance အဲၣ်ဒိးတဲလၢတၢ် ဖံးသိမၤသကိး ပဆီလီၤဝဲဒၣ်ထံကီၢ်ဘီမုၢ် မုၢ်ကျိၤဝဲၤကွာ်တၢ်ဖံးသကိးမၤသကိး လၢ တၢ်အိၣ်ဆူၣ် တၢ်ခဲလၢာ်ခဲဆ့ ထံကီၢ်မုၢ်ကျိၤဝဲၤကွာ် တၢ်ဟဲနုာ်ဟးထီၣ်အိၣ်လံန့ၣ်ဒီး ဖဲန့ၣ်ဒီး ပကညီဖိစ့ၢ်ကီး ပကအိၣ်ထီၣ်ဒီးပကျိာ်ဒီးပစ့, ပကအိၣ်ထီၣ်ဒီးပထံကီၢ်တၢ်ပနီၣ် passport မ့ၢ်ဂ့ၤ, ပအိၣ်ဒီးဝဲဒၣ်ဒီး ဖဲန့ၣ်ပကိးကိးဝဲဒၣ်ဒီး ခီပညီန့ၣ်ဒီး ပဟီၣ်ခိၣ်ကဝီၤကီၢ်သူလ့ၤတၢ်စိတၢ်ကမီၤန့ၣ် အိၣ်ထီၣ်ဝဲဒၣ် လၢဘၣ်တၢ်ယူးယီၣ်ပာ်ကဲအီၤလံန့ၣ်လီၤ. ဖဲန့ၣ်ဆၢကတီၢ်ဒီး ပဝဲပှၤကညီဖိ ပမိၢ်ပပၢ်ပဖိပလံၤသူၣ်က့သးပှၢ်သ့ၣ်တဖၣ်အံၤန့ၣ်ဒီး ကမံဘၣ်ဝဲဒီးကသူၣ်ခုသးခု ဒီးကသူၣ်မံသးမုာ်ဝဲဒၣ်န့ၣ်လီၤ. ဒီးပှၤလၢကမၤတၢ်ဝဲန့ၣ်အိၣ်လံ, ပကမၤတၢ် ပအဲၣ်ဒိးမၤတၢ်ဝဲန့ၣ်လီၤ. နာ်က့ဒီး ပအဲၣ်ဒိးလၢထံဖိကီၢ်ဖိသ့ၣ်တဖၣ်န့ၣ်ဒီး ကဂဲၤဆၢထၢၣ် တပူၤဃီ ထီဘိဒီး 2025 ဒီး တၢ်ဃူတၢ်ဖိးလၢတၢ်ကလဲၤသူၣ်ထီၣ်က့ၤကီၢ်သူလ့ၤန့ၣ် ကဘၣ်အါထီၣ်ဝဲဒၣ်န့ၣ်လီၤ. ယနာ်သပှၢ်ကတၢၢ်ဒ်န့ၣ်လီၤ. မ့ၢ်တအါထီၣ်ဘၣ်ဒီး ယဆိကမိၣ်သးပပှၤကညီန့ၣ် တမ့ၢ်လၢအလီၢ်ကီထံလီၢ်ကီၢ်ကီၢ်လၢၤဘၣ်. ကမ့ၢ်ဒၣ်တၢ်ဃုမၤအီၣ်က့ၤ တဂၤတၢ်ကရၢကရိ တဂၤဟီၣ်ခိၣ်ကဝီၤ တဂၤကစၢ် တဂၤကစၢ် လီၤ ကီၢ်သံအီၣ်ဟါမၢ်ဝံၤသးဒီးဝံၤလီၤတကၠိ, အဝဲန့ၣ်ယဆိကမိၣ်ဒ်န့ၣ်လီၤ. နာ်က့ယထံၣ်လၢယနာ်လၢတၢ်ဃူတၢ်ဖိးဒီးကဟဲအါထီၣ် လၢတၢ်ကသူၣ်ထီၣ်က့ၤပကီၢ်သူလ့ၤထံသဘျ့ကီၢ်သဘျ့န့ၣ် အဝဲန့ၣ်မ့ၢ်တၢ်လၢယနာ်အီၤန့ၣ်လီၤ. ဒီးကျဲလၢယတဲအီၤဝဲအံၤဒီး အခီပညီန့ၣ်ဒီး အဝဲတမ့ၢ်ပထီဒါပှၤနီတဂၤဘၣ်. ပှၤလၢအိၣ်လၢကီၢ်သူလ့ၤပူၤ ပယီၤ post ဒၣ်လဲာ်န့ၣ်ဒီး တုၤလၢပဟီၣ်ကဝီၤ တုၤလၢပပျးလီၤထံးကီးဟီၣ်ကဝီၤ ထံၣ်ဝဲကွၢ်လီၤထံးကီး ဟီၣ်ကဝီၤပူၤဝဲန့ၣ်ဒီး မ့ၢ်ပယီၤတလၢာ် ပယီၤသုးအစခါဝဲဖျၢၣ်လဲၣ်န့ၣ်ဒီး ဖဲန့ၣ်အဆၢကတီၢ်ဒီး အိၣ်ဒၣ်လၢပယီၤအစခါန့ၣ်ဒီး က့ၤနကက့ၤဧါ, နအဲၣ်ဒိးကဲထီၣ်ကီၢ်သူလ့ၤအသုးဧါ, မ့မ့ၢ်နကအဲၣ်ဒိးက့ၤကဲထီၣ်ကီၢ်ပယီၤသုးဧါ, နမ့ၢ်အဲၣ်ဒိးကဲထီၣ်ကီၢ်ပယီၤသုး နကဘၣ်ဟးထီၣ်လၢကီၢ်ဝဲအံၤအပူၤန့ၣ်လီၤ. ပတမၤသံမၤဆါအီၤနီတမံၤဘၣ်. ဒီးမ့ၢ်အဲၣ်ဒိးကဲထီၣ်ကီၢ်သူလ့ၤအသုးန့ၣ် ကဘၣ်ကဲထီၣ်ကီၢ်သူလ့ၤထံဖိကီၢ်ဖိ ကဘၣ်လဲၤဝဲဒ်ထံကီၢ်တၢ်သိၣ်တၢ်သီမိၢ်ပှၢ်, ပကွၢ်အံၤလၢပကိးဝဲဒၣ်လၢ ထံကီၢ်တၢ်သိၣ်တၢ်သီမိၢ်ပှၢ်ဖးဒိၣ်, ပဝဲဒၣ်ထံကီၢ်တၢ်သိၣ်တၢ်သီအကရၢၢ်ဖးဒိၣ်လၢ အပူၤဝဲန့ၣ်ဒီး ပှၤကညီထီဒါတသ့ဘၣ်, ပယီၤပှၤထီဒါတသ့နီတဂၤဘၣ်, ခိၣ်နၢ်ထီဒါတသ့ဘၣ်, ကမျၢၢ်ထီဒါတသ့ဘၣ်, ပှၤကိးဂၤဒဲးကအိၣ်မူဝဲဒၣ်လၢတၢ်သိၣ်တၢ်သီမိၢ်ပှၢ်အပူၤန့ၣ်လီၤ. ပှၤဖှီၣ်ပှၤယာ် ပှၤထူးပှၤတီၤ, ပှၤဒိၣ်ပှၤထီ ပှၤဆံးခဲလၢာ်ခဲဆ့ ပအိၣ်မူသကိး လၢတၢ်သိၣ်တၢ်သီမိၢ်ပှၢ်ဝဲန့ၣ်အပူၤန့ၣ်လီၤ. အဝဲန့ၣ်မး ပပှၤကလုာ်ကလဲၤထီၣ်လဲၤထီ, ဒီးပပှၤလၢအမၤသ့သ့ၣ်တဖၣ်ဒီးကလဲၤထီၣ်လဲၤထီလီၤ. ပှၤလၢအမၤတသ့သ့ၣ်တဖၣ်ဒီး မ့ၢ်ဒၣ်အတၢ်န့ၢ်သါဒ်န့ၣ်န့ၣ်လီၤ. နာ်က့ပှၤလၢအလဲၤထီၣ်လဲၤထီမၤတၢ်သ့သ့ၣ်တဖၣ်န့ၣ်ဒီး လၢထံကီၢ်တဘ့ၣ်အတၢ်ဂုၤထီၣ်ပသီထီၣ်န့ၣ်ဒီး ပကဘၣ်ဆိကမိၣ်ဒီးမၤ ဒီးကွၢ် ထံကီၢ်ကမျၢၢ်သ့ၣ်တဖၣ်လၢ ဘၣ်ကီဘၣ်ခဲအိၣ်ဒ်လဲၣ်. အဝဲန့ၣ်န့ၣ် အိၣ်ဝဲဒၣ် အဃိဒီးတမ့ၢ်လၢပမၤတၢ်လၢပတၢ်ထံၣ်ဒၣ်ဝဲ, ပတၢ်ဆိကမိၣ်ဒၣ်ဝဲ, ပတၢ်လဲၤဒၣ်ဝဲ, ပတၢ်နၢ်ပၢၢ်ဒၣ်ဝဲ တမ့ၢ်လၢၤဘၣ်. မ့မ့ၢ်လၢခဲခဲအံၤလၢတၢ်ဒုးတၢ်ယၤ လၢမုၢ်မဆါတၢ်အ့ၣ်လိာ်သးဒ် နၤနတၢ်ထံၣ် ယၤယတၢ်ထံၣ်, ယၤယခးမ့ၢ်လီၤပှီၢ်ဝဲန့ၣ်ဒီး တၢ်လီၢ်ဝဲန့ၣ်ဒီး ယကမၤ, နၤနခးမ့ၢ်လီၤပှီၢ်ဝဲန့ၣ် နၤနကမၤယၤ လၢနကျါခးလိာ်အသး ယဲယက့ၤဖီၣ်လိာ်စုဒီး ယကအီၣ်သကိးဘၣ်စၢၤခဲခဲအံၤ, လၢန့ၣ်မ့ၢ်ဃူဒီးဟီဒီး ယကက့ၤထီၣ်ဘၣ်လိာ်အံၤ အဃိ DKBA ဟီဒီးခဲအံၤဒီး ဖီၣ်လိာ်စုနမၤနာ်က့အီၤခဲဒီး ဘၣ်မၤကဲဒီး ဘၣ်အီၣ်ကဲအတၢ်သး PC BGF အခီပညီ တၢ်သိၣ်တၢ်သီမိၢ်ပှၢ်လၢပှၤကထံၣ်ပှၤကဖးအီၤန့ၣ်ဒီးတအိၣ်ဘၣ်. အဃိန့ၣ်ဒီး ဒ်သိးယတဲမ့ၢ်ကဝံၤလံ ဟဲက့ၤကဒါက့ၤ လၢပကီၢ်မိၢ်ပှၢ်ဖျိထီၣ် တုၤလၢပကီၢ်သူလ့ၤအိၣ်ဝဲဒၣ်လၢ 50 60 မျးကယၤလံဘျီန့ၣ်ဒီး ပပှၤကလုာ် လၢကဘၣ်ပျံၤ ပယီၤမ့ၢ်ဂ့ၤ အကဘၣ်ပျံၤပှၤကညီမ့ၢ်ဂ့ၤတအိၣ်လၢၤဘၣ်. ဆၢကတီၢ်ခဲအံၤဒီး ပဘၣ်ပျံၤထဲပယီၤတမ့ၢ်လၢၤဘၣ်. တဲတီတီလီၤ. ပျံၤဃုာ်ဒီးပှၤကညီအခိၣ်နၢ်ဒံး, နတဲလီၤတၢ်ဒ်အံၤမးန့ၣ်န့ၣ် တၢ်မိၢ်ကူသးလၢနကိာ်န့ၣ်အိၣ်ဒံးဒီဒူၣ်ဒံး, မ့ၢ်ထံၣ်နၤ မၤနၤမုၢ်နီၢ်အိၣ်ဒံး. အဃိဒီးတၢ်သိၣ်တၢ်သီလၢသုးပူၤမ့ၢ်ဂ့ၤ, တၢ်သိၣ်တၢ်သီလၢကမျၢၢ်ကျါမ့ၢ်ဂ့ၤ, တၢ်သိၣ်တၢ်သီလၢခိၣ်နၢ်ကျါမ့ၢ်ဂ့ၤ, လၢပှၤကဟံးပီၢ်ရီလီၤတံၢ်တၢ်ဘံၣ်တၢ်ဘၢစံၣ်ညီၣ်ကွီၢ်လီၤတံၢ်လီၤဆဲးန့ၣ်ဒီးတအိၣ်ဘၣ်အဃိန့ၣ်ဒီး နတဲတၢ်ဒ်ဒီးနပျံၤတၢ် အဃိဒီးအဝဲအံၤမ့ၢ်ပအိၣ်ဘၣ်လၢတၢ်ပျံၤတၢ်ဖုးဆၢကတီၢ်ပတဲသ့န့ၣ်လီၤ. အဃိန့ၣ်ဒီး ပနာ်သပှၢ်ကတၢၢ်လၢကီၢ်သူလ့ၤအဝဲအံၤ တုၤလၢပဟဲက့ၤစံၣ်လီၤဝဲဒၣ်မ့ၢ်ကလၢ 60 50 60 မျးကယၤလံဘျီန့ၣ်ဒီး အိၣ်ဒၣ်လၢပကဘၣ်ဂဲၤလိာ်က့ၤ လၢပကန့ၢ်က့ၤဝဲဒၣ် ဟီၣ်ခိၣ် ဘီမုၢ် အလံာ်အုၣ်ကီၤ လၢတၢ်ပာ်ပနီၣ်လီၤတံၢ်လီၤဆဲး လၢပကကဲထီၣ်ကီၢ်လၢအိၣ်ဒီးတၢ်စိတၢ်ကမီၤဒိၣ်တုာ်ခိၣ်ပှဲၤလၢဟီၣ်ခိၣ်တဘ့ၣ်အံၤ အလံာ်အုၣ်ကီၤဝဲန့ၣ် ပကန့ၢ်ဘၣ်က့ၤအဂီၢ်ဒီး ပကဘၣ်ဂဲၤလိာ်အါထီၣ်အီၤန့ၣ်လီၤ. အဃိန့ၣ်ဒီး လၢပကစးထီၣ်တၢ်အဂီၢ်အံၤဒီး ပကခိၣ်လၢပပှၤကလုာ်ဃူမးဒီး ပစးထီၣ်တသ့ဘၣ်. ထီဘိန့ၣ် ယတဲတ့ၢ်မ့ၢ်လီၤ ပှၤလၢအလဲၤမ့ၢ်ကီၢ်ဖဲန့ၣ် ခိၣ်နၢ်လၢဟဲန့ၣ်ဒီး အဝဲကကွၢ်ဝဲဒၣ်ပဒိၣ်ပပှၢ်လၢအနုာ်လီၤဒီးမၤသကိးတၢ်ဖဲသ့ၣ်တဖၣ်လီၤ. နာ်သက့ဒီးပဒိၣ်လၢဟဲနုာ်လီၤမၤသကိးတၢ်လၢအမံၤထီၣ်ဝဲဒၣ်လီၢ်ခၢၣ်သးန့ၣ် ထံကီၢ်ကမၤသကိးတၢ်ဒီးကကၠီဒီး နာ်က့ဒီးအဝဲဟဲက့ၤလီၤလၢထံဖိကီၢ်ဖိ မ့ၢ်တထီၣ်ခးဘၣ်သုးတဖၣ် မ့ၢ်တတူၢ်လိာ်အီၤဘၣ်န့ၣ် အဝဲမ့ၢ်တၢ်ကီတၢ်ခဲဒိၣ်မးန့ၣ်လီၤ. အခီပညီပအဲၣ်ဒိးတဲဒီး ပသုးမုၢ်သံၣ်ဘိလၢအဒုးတၢ်န့ၣ် အမ့ၢ်အတလီၢ်ကီထံလီၢ်ကီကီၢ်ဘၣ်. ခိၣ်နၢ်လၢအအိၣ်တ့ၢ်လၢအတတူၢ်လိာ်တလီၢ်ကီထံလီၢ်ကီကီၢ်ဘၣ်. ကဲမ့ၢ်ဒ်န့ၣ် ပှၤဆိကမိၣ်ဝဲဒၣ် ပကဘၣ်တီၣ်ထီၣ်သုးခိၣ်သုးနၢ် ပှၤလၢကဘၣ်လဲၤဖဲန့ၣ်မတၤသ့ၣ်တဖၣ်လဲၣ်. တၢ်ဆၢကတီၢ်အိၣ်ဒံး မတၤအဲၣ်ဒိးလဲၤန့ၣ်ဒီး လၢကသူၣ်ထီၣ်ထံသဘျ့ကီၢ်သဘျ့ဘၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢပှဲၤလီၤ. တမ့ၢ်လၢယအဲၣ်ဒိးလဲၤအဃိယမၤတမ့ၢ်, တမ့ၢ်လၢနအဲၣ်ဒိးလဲၤမး, ပှၤလၢအဲၣ်ဒိးလဲၤန့ၣ်ဒီး က့ၤထံၣ်လိာ်သး, ပကကိးဝဲဒၣ်လၢဒီကလုာ် ထံဖိကီၢ်ဖိဒီတဘ့ၣ်အတၢ်အိၣ်ဖှိၣ်ပာ်ဖျါဆၢတဲာ်ထီၣ် ပမၤသ့လီၤ အဝဲန့ၣ်. အဃိန့ၣ်န့ၣ် မတၤကကဲကီၢ်ခိၣ် မတၤကကဲကီၢ်နၢ်န့ၣ်ဒီး သ့လီၤ. တၢ်ဝဲသ့ၣ်တဖၣ်န့ၣ်ဒီး မ့မ့ၢ်လၢတၢ်မၤတဘျီအဂီၢ်လၢဒ်သိးပတဲမုၢ်ကွံာ်န့ၣ် ပမ့ၢ်ခိးလၢတၢ်ဃူတၢ်ဖိးမ့ၢ်တအိၣ်ဘၣ်ဒီး ပဘၣ်မၤလီၤ. ယၤယဘၣ်ကဲကီၢ်ခိၣ်ဒီး ယဘၣ်ကဲဘၣ်က့လီၤ. နာ်က့ဒီး တုၤလၢတၢ်ရဲၣ်တၢ်ကျဲၤဝဲန့ၣ်ဝံၤလံန့ၣ်ဒီး ပကအိၣ်ဒီးတၢ်သိၣ်တၢ်သီတၢ်ဘျၢလီၤတံၢ်လီၤဆဲး ပှၤလၢအဲၣ်ဒိးကဲထီၣ်ဝဲဒၣ် ကီၢ်ခိၣ်ကီၢ်နၢ်သ့ၣ်တဖၣ်မ့ၢ် ပကဘၣ်မ့ၢ်ပှၤဒ်လဲၣ်. ဒီးပှၤတဂၤန့ၣ်ကဲန့ၢ်ကီၢ်ခိၣ်ပှဲၤသီပှဲၤလါလဲၣ်. မ့ၢ်တၢ်ခဲလၢာ်ခဲဆ့န့ၣ် ကအိၣ်က့ၤဝဲဒၣ် တမ့ၢ်လၢပကဆ့ၣ်နီၤအိၣ်မူလီၤကၠိဒ်သိး တၢ်လၢကီၢ်အ့ရှၢၣ်န့ၣ် အါတက့ၢ်ပှၤအိၣ်မူအိၣ်ဂဲၤယါန့ၣ်လီၤ. ပပှၤကညီဖိနာ်က့ သးကဒုးထံဒုးကီၢ်န့ၣ် ကွၢ်လိတၢ်ဝဲန့ၣ်လီၤ. ပကမၤလိအီၤလၢတၢ်မူဒါတၢ်ဖံးတၢ်မၤအဖီခိၣ်လီၤတံၢ်လီၤဆဲး, 3 နံၣ်န 3 နံၣ်, 4 နံၣ်န 4 နံၣ် ဝံၤလီၤ. အဃိန့ၣ်န့ၣ် ပအိၣ်ဒီးတၢ်ဃုထၢလၢပှၤကိးဂၤဒဲးသဘျ့ လၢအဲၣ်ဒိးကဲကီၢ်ခိၣ်ကီၢ်နၢ်ဃုထၢအသးသ့, ဒီးထံဖိကီၢ်ဖိပကမၤလိပသးလၢပကသ့ၣ်ညါခိၣ်နၢ် လၢအကဂဲၤလိာ်တၢ်လၢပပှၤကလုာ်အဂီၢ်ဒီး မၤတၢ်ပှၤကလုာ်အတၢ်တီတၢ်လိၤအိၣ်ထဲလဲၣ်, တၢ်သူၣ်ဒူသးဒူအိၣ်ထဲလဲၣ်, အဝဲန့ၣ်ထံဖိကီၢ်ဖိသ့ၣ်တဖၣ် ပမူပဒါလၢပဘၣ်ကွၢ်အီၤဖျိဖျိဖျါဖျါန့ၣ်လီၤ. အဃိန့ၣ်ဒီး ပပှၤကလုာ်အတၢ်မံမီၢ်ဒီးကျဲအိၣ်တ့ၢ်ဝဲန့ၣ်လီၤ. ဒ်သိးယတဲန့ၣ် ထံကီၢ်ဂၤပဒိၣ်ကနုာ်လီၤမၤသကိးဒီး ပကီၢ်သူလ့ၤပဒိၣ်အဂီၢ်န့ၣ်ဒီး ကျဲဝဲအံၤဒီးပကဘၣ်လဲၤအီၤသပှၢ်ကတၢၢ်န့ၣ်လီၤ. တုၤလၢပလဲၤကျဲအဝဲအံၤန့ၣ်ဒီး KNU လၢအပၢတၢ်လၢ ကီၢ်သူလ့ၤပူၤဒီးအတကိးအသးလၢပဒိၣ်ဒံးဘၣ်, တမၤတၢ်ကီၢ်သူလ့ၤအဂီၢ် မ့ၢ်ဒီးမၤဘျးကဲသးဒီးကီၢ်ပယီၤဝဲန့ၣ် လီၤပှီၢ်ကွံာ်ဝဲဒၣ် ဟါမၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ဖဲန့ၣ်ကီၢ်သူလ့ၤပဒိၣ်ပှၤကပၢတၢ်တၢ်တီတၢ်လိၤအပူၤ, ကီၢ်သူလ့ၤသုးမုၢ်သုးဘိကပၢတၢ်လၢတၢ်တီတၢ်လိၤအပူၤ, ကီၢ်သူလ့ၤထံဖိကီၢ်ဖိကအိၣ်မူလၢတၢ်တီတၢ်လိၤအပူၤ, ခီဖျိလၢတၢ်သိၣ်တၢ်သီမိၢ်ပှၢ် ကျၢၢ်ဘၢဝဲဒၣ်ကီၢ်သူလ့ၤဒီးပှၤကိးဂၤဒဲး အိၣ်တ့ၢ်လၢကီၢ်သူလ့ၤတၢ်သိၣ်တၢ်သီအမိၢ်ပှၢ်အပူၤအဃိန့ၣ်လီၤ. အဃိဒီးတဟါညါဒီး ယကတဲအီၤထဲထဲအံၤ, အဃိဒီးလၢခံဒီးပကခွဲးလီၤက့ၤအီၤတက့ၢ်ဖိတက့ၢ်ဖိတက့ၢ်ဖိ, ပမ့ၢ်လဲၤတုၤဖဲန့ၣ်ဒီး တၢ်ကီတၢ်ခဲလၢကဟဲတက့ၢ်တက့ၢ်ဒီး ပဘၣ်တၢ်လိၣ်သးဒ်လဲၣ်ဒ်လဲၣ်နီၤ, အဝဲန့ၣ်ပတဲအီၤဒ်ခဲဒ်အဖျါညီလီၤနာ်က့ဒီး တမ့ၢ်တၢ်ညီဘၣ်, တၢ်ကီကတုၤ လၢ အကီလံလၢ်လီၤနာ်က့ အကဲထီၣ်သးသ့, မ့မ့ၢ်လၢ KNU အတၢ်မၤခဲဒီးအကီက့ၤ အကဲထီၣ်သးတသ့က့ၤဘၣ်. န့ၣ် တၢ်လၢအကီဒီးကဲထီၣ်သးသ့ဒီး တၢ်လၢအကီဒီးအကဲထီၣ်သးတသ့န့ၣ်ဒီး ပပှၤကလုာ်ကညီဖိသ့ၣ် ပကဃုထၢဖဲလဲၣ်တခါလဲၣ်. မ့ၢ်တၢ်လၢယအဲၣ်ဒိးတဲလၢဟါလီၤကတီၢ်လီၤနၣ်ရံၣ်ဝဲန့ၣ်လီၤ. ကီၢ်သူလ့ၤအပူၤ KNU ခိၣ်နၢ်ခဲလၢာ်မ့ၢ်ပှၤရ့ဒိၣ် DKBA PC KTLA ပှၤခဲလၢာ်မ့ၢ်ပှၤရ့ဒိၣ်ကဘၣ်သူၣ်ထီၣ်ကီၢ်သူလ့ၤန့ၣ်လီၤ. ဒီးမ့ၢ်တအဲၣ်ဒိးသူၣ်ထီၣ်ကီၢ်သူလ့ၤဘၣ်ဟီဒီး တဘၣ်ထီဒါပှၤလၢအအဲၣ်ဒိးသူၣ်ထီၣ်ကီၢ်သူလ့ၤသ့ၣ်တဖၣ်တဂ့ၤန့ၣ်ဒီး မ့ၢ်တၢ်လၢပအဲၣ်ဒိးတဲဒ်န့ၣ်လီၤ. ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် မၤနၢၤကဲ ပူၤဒုၣ်ပူၤဒါ သုမ့ၢ်ပှၤလၢအရ့ဒိၣ် ခီဖျိလၢသု share ဘၣ် သု comment ဘၣ် ဒီးသုဟ့ၣ်ဒီးသုတၢ်ထံၣ် အဃိဒီးယအဲၣ်ဒိးတဲလၢပဝဲကိးနီၢ် ပမ့ၢ်ပှၤရ့ဒိၣ်လၢကီၢ်သူလ့ၤဘ့ၣ်ကအိၣ်ထီၣ်က့ၤအဂီၢ်န့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီတယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.